ပစံးဘျုးက့ၤကစၢ်ယွၤလၢတၢ်အဲၣ်ဆၢခီဖျိပှၤလိၤလိၤလီၤလး, ဒီးဟ့ၣ်ဒံးပဝဲပိာ်မုၣ်ပိာ်မၢၤသ့ၣ်တဖၣ် တၢ်ခွဲးတၢ်ယာ်လၢပကမၤဘၣ်အတၢ်ဖံးတၢ်မၤအဃိန့ၣ်လီၤ. သးအိၣ်ပာ်ဖျါက့ၤ ပှၤကညီဘျၢထံခွ့ရှဲၣ်ပိာ်မုၣ်ဝဲၤကျိၤအတၢ်ပာ်ဖျါလၢ 2023 နံၣ် ဖုၣ်ကိာ်န့ၣ်လီၤ. နီၣ်ဂံၢ်တၢန့ၣ်မ့ၢ်ဒၣ်ဝဲၤကျိၤတၢ်အိၣ်ဖှိၣ်ရိဖှိၣ်ဒီးဝဲၤလီၢ်ပှၤမၤတၢ်ဖိ, ကးဒိၣ်တၢ်အိၣ်ဖှိၣ်ရိဖှိၣ်, ပအိၣ်ဒီးတလါတဘျီဝဲၤလီၢ်ပှၤမၤသကိးတၢ်တၢ်အိၣ်ဖှိၣ်ရိဖှိၣ်, ဒီးပကအိၣ်ဒီးကမံးတံာ်ဆၣ်ဃုဖု, ဒီးဝဲၤကျိၤကမံးတံာ်တဖု, ဒီးပအိၣ်ဖှိၣ်ရိဖှိၣ်ဘၣ်လၢမဲာ်သကိးမဲာ် ကိးဘျီဒဲးလၢ 2023 နံၣ်အပူၤန့ၣ်လီၤ. ပအိၣ်ဒီးဝဲၤကျိၤပှၤမၤသကိးတၢ် ဂၢၢ်ကျၢၤ 13 ဂၤ, ဒီးနွံဂၤန့ၣ်မ့ၢ် အဂၤနွံဂၤလၢမၤသကိးဘၣ်တၢ် လၢတၢ်မၤစၢၤ တၢ်ဖံးတၢ်မၤသ့ၣ်တဖၣ်အပူၤန့ၣ်လီၤ. နီၣ်ဂံၢ်ခံ တၢ်ဖံးတၢ်မၤအတၢ်ရဲၣ်တၢ်ကျဲၤ တၢ်မၤလိမၤဒိးအတၢ်ရဲၣ်တၢ်ကျဲၤ လၢ 2023 နံၣ်အပူၤန့ၣ် ပမၤဝံၤဘၣ် intermediate counseling တၢ်မၤလိ, emotional well-being တၢ်မၤလိ, ဒ်န့ၣ်အသိး တၢ်ဟ့ၣ်ခီဟ့ၣ်နီၤတၢ်လဲၤခီဖျိဘၣ်ထွဲတၢ်ဂ့ၢ်ကီခဲလၢတၢ်ပၢတၢ်ဆှၢ တၢ်ဖံးတၢ်မၤအဖီခိၣ် တၢ်ရဲၣ်တၢ်ကျဲၤ, တၢ်သ့ပၢဆှၢကျိၣ်စ့ တၢ်မၤလိ, ဒီးတၢ်ကတိၤလီၤဆီလၢဘၣ်ထွဲဒီး တၢ်လဲၤဆူပဒိၣ်ပပှၢ်ရူသ့ တၢ်လၢဘၣ်ပာ်သူၣ်ပာ်သးသ့ၣ်တဖၣ်အဂီၢ်, ပအိၣ်ဒီးတၢ်မၤလိလၢမ့ၢ်တၢ်တိစၢၤဆိကျဲလၢပှၤတဝၢတၢ်ဖံးတၢ်မၤအဂီၢ် social entrepreneurship တၢ်မၤလိစ့ၢ်ကီး, တၢ်မၤဃံမၤလၤ self makeup တၢ်မၤလိ, ဒီးတၢ်မၤလိဘၣ်ထွဲတၢ်သ့သူစဲအ့ၣ်, ဒီးတၢ်ကရၢကရိအတၢ်ဂုၤထီၣ်ပသီထီၣ်တၢ်မၤလိသ့ၣ်တဖၣ်န့ၣ် ပသုးကျဲၤမၤဝံၤဘၣ်အီၤလီၤ. ခးကဝီၤတၢ်ဂုၤထီၣ်ပသီထီၣ်အတၢ်ရဲၣ်တၢ်ကျဲၤအံၤန့ၣ် ပအိၣ်ဒီးတၢ်ဃုထံၣ်န့ၢ်အါထီၣ် တၢ်မၤအါထီၣ်ကျိၣ်စ့အကျိၤအကျဲသ့ၣ်တဖၣ်ခီဖျိလၢ ပအိၣ်ဒီးတၢ်ဆါတၢ်ပှ့ၤလီၢ်ကဝီၤ, တၢ်အီၣ်တၢ်အီသ့ၣ်တဖၣ်, တၢ်သုးကျဲၤဖီန့ၢ်မ့ၤ, ဒီးတၢ်ဆါမ့ၤကျါ, ဒီးတၢ်မၤဃံမၤလၤခိၣ်သူတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးပထုးထီၣ်ဘၣ်တၢ်အီၣ်ဂ့ၤလၢကသံၣ်အလံာ်စ့ၢ်ကီးန့ၣ်လီၤ. ဂၤဆံ တၢ် 900 ပိာ်မုၣ်ပိာ်မၢၤအတၢ်ရဲၣ်တၢ်ကျဲၤန့ၣ် အိၣ်ဒီးတၢ်မၤသၢခါ, တၢတခါန့ၣ်မ့ၢ်တၢ် 900 ပိာ်မုၣ်ပိာ်မၢၤ, ဒီးဟံၣ်ဖိဃီဖိလၢဟဲဖံးဟဲမၤလၢ ဝ့ၢ်ခိၣ်ပျီပူၤသ့ၣ်တဖၣ် လၢတၢ်ဖံးတၢ်မၤအလီၢ်သ့ၣ်တဖၣ်, ခံနွံတဘျီပလဲၤဃုထံၣ်အဝဲသ့ၣ် အိၣ်သကိးအိၣ်ပဟၢ ဘူၣ်သကိးဘါသကိးဘၣ် ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ဒီးပအိၣ်ဒီး တၢ် 900 ဖိမုၣ်ဖိမၢၤလၢတဲလိာ်လီၢ်ခၢၣ်သး, ဒီးလၢဖိမုၣ်ဖိမၢၤသ့ၣ်တဖၣ်အံၤအဂီၢ်န့ၣ် အဝဲသ့ၣ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်တၤသ့ၣ်တဖၣ် တၢ်လဲၤခီဖျိအခၣ်သ့ၣ်တဖၣ်အဂီၢ်အဃိဒီး တၢ်သုးကျဲၤန့ၢ်က့ၤအဝဲသ့ၣ် နီၢ်သးအတၢ်ဂံၢ်တၢ်ဘါတၢ်ရဲၣ်တၢ်ကျဲၤ, နီၢ်ညါ ခိၣ်နူာ် တၢ်ဂံၢ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်, တၢ်သူစ့တၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးဖဲလါ October 9 သီအသီ 10 န့ၣ် ပအိၣ်ဒီးတၢ်ကွၢ်ကဒါက့ၤ တဲလိာ် မ့ၢ်လၢပှဲၤထီၣ်အနံၣ် 10 လံအဃိဒၣ်ဒီး ပကွၢ်ကဒါက့ၤဘၣ်အီၤ ဒီးပသုးလီၤတိၢ်လီၤကျဲၤဘၣ်တၢ်ဖံးတၢ်မၤဆူညါလီၤ. ဒီးပအိၣ်ဒီးတၢ် 900 ဖံဖံလီၢ်ခၢၣ်သး, ဒီးခဲအံၤန့ၣ် ပဖံဖံအိၣ်ဒီးပှဲၤယဲၢ်ဂၤ, ဒီးလၢဖံဖံသ့ၣ်တဖၣ်အံၤအဂီၢ်န့ၣ် ပအိၣ်ဒီးတၢ်ဘူၣ်သကိးဘါသကိးအဝဲသ့ၣ်လၢ ခံလါတဘျီ, တၢ်သုးကျဲၤန့ၢ်အဝဲသ့ၣ်တၢ်အီၣ်ဘူၣ်လွံၢ်လါတဘျီ, ဖံဖံသ့ၣ်တဖၣ်န့ၣ် ဘါသကိးယွၤတနံၤသၢဘျီ, ဒ်န့ၣ်အသိး ဖဲလါ March 5 သီန့ၣ် ပမၤဘၣ်တၢ်သ့ၣ်နီၣ်ဖံဖံလၢလဲၤပူၤကွံာ်သ့ၣ်တဖၣ်အတၢ်ရဲၣ်တၢ်ကျဲၤ, ဖဲလါ October 15 သီန့ၣ် ပအိၣ်ဒီးတၢ်သူၣ်က့သးပှၢ်အတၢ်ရ့လိာ်မုာ်လိာ်အတၢ်ရဲၣ်တၢ်ကျဲၤ, ဒီးဖဲလါ November န့ၣ် ဖံဖံသ့ၣ်တဖၣ်ဖးဆှၢဘၣ်အဝဲသ့ၣ်လၢ တၢ်လီၢ်အဂုၤအဂၤလၢကဟးကွၢ်ကီ ဒီးန့ၢ်တၢ်ဂံၢ်တၢ်ဘါအဂီၢ်လီၤ. သုးကျဲၤန့ၢ်အဝဲသ့ၣ် တၢ်မၤကွၢ်တၢ်အိၣ်ဆူၣ်အိၣ်ချ့တၢ်ရဲၣ်တၢ်ကျဲၤသ့ၣ်တဖၣ် အဃိသတးဒီး လၢတၢ် 900 လီၢ်ခၢၣ်သးခံတီၤ ဖိမုၣ်ဖိမၢၤဒီးဖံဖံသ့ၣ်တဖၣ်အဂီၢ်န့ၣ် ပကွဲမုာ်ဘၣ် ပှၤသူၣ်အိၣ်သးအိၣ်တၢ်တဂၤဘၣ်တဂၤလၢမ့ၢ်သးအိၣ်မၤသကိးတၢ်ဒီးပှၤ လၢတၢ်အီၣ်တၢ်အီမ့ၢ်ဂ့ၤ, တၢ်ဆီၣ်ထွဲကသံၣ်ကသီမ့ၢ်ဂ့ၤ, ဒီး တၢ်အီၣ်န့ၢ်ဂံၢ်န့ၢ်ဘါသ့ၣ်တဖၣ်အဂီၢ်န့ၣ် ပသးခုတူၢ်လိာ်ဘၣ်န့ၣ်လီၤ. ဃးဒိၣ်တၢ်ထုးထီၣ်လံာ်လဲၢ်အတၢ်ရဲၣ်တၢ်ကျဲၤလၢ 2023 နံၣ်အတီၢ်ပူၤ ပထုးထီၣ်ဘၣ်တၢ်ဂ့ၢ်မိၢ်ပှၢ်အလံာ်သ့ၣ်တဖၣ် magazine ဒီး တၢ်ဒိတၢ်တဲာ်အမ့ၢ်အတီ တၢ်နံၤကမှံလၢမၤသးခုပှၤ ပိာ်မုၣ်မုၢ်နံၤတၢ်ကစီၣ် ဒီးတနွံအတၢ်ရဲၣ်တၢ်ကျဲၤ ဘှ့ၣ်လီၤစီၤ magazine 21 ဘ့ၣ်တဘ့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလၢတၢ်ရဲၣ်တၢ်ကျဲၤအံၤန့ၣ် 2024 နံၣ်အံၤန့ၣ် ပအိၣ်ဒီးသၢနံၣ်တဘျီအတၢ်ဒိးစဲးလံာ်စီဆှံ ဒီးတၢ်ကွဲးသတြီၤထါသးဝံၣ်ကစၢ်ယွၤ အသီ 348 အတၢ်စံၣ်စိၤတဲစိၤန့ၣ်လီၤ. ငါး တၢ်ဆီၣ်ထွဲတၢ်သးခုကစီၣ်အတၢ်ရဲၣ်တၢ်ကျဲၤ, ပအိၣ်ဒီးတၢ်ဆီၣ်ထွဲတၢ်မၢလီၤခံတီၤ လၢအမ့ၢ်သဲကူၣ်တၢ်မၢလီၤလၢကီၢ်တကူၣ်, ဒီးမ့ၢ်ကးတၢ်မၢလီၤလၢကီၢ်မၠိၤန့ၣ်လီၤ. ဒ်န့ၣ်အသိး ပအိၣ်ဒီးတၢ်မၤဂ့ၤမၤစၢၤဘၣ်က့ၤ ပပိာ်မုၣ်ပိာ်မၢၤလၢ ဘၣ်သုးလီၢ်သုးကျဲသ့ၣ်တဖၣ် လၢလဲၤဟ့ၣ်ဂံၢ်ဟ့ၣ်ဘါဝဲသ့ၣ်, ဒီးဆီၣ်ထွဲဖဲပမၤသ့အသိး, ဒီးတၢ်မၤဂ့ၤမၤစၢၤစ့ၢ်ကီးပှၤလၢဘၣ်ထီၣ်တၢ်ဆါဟံၣ် ဘၣ်မိၢ်ဘၣ်မးသ့ၣ်တဖၣ်အဂီၢ်န့ၣ်လီၤ. လါမ့ၤအကတၢၢ်တနွံ ဘၣ်တၢ်ပာ်နီၣ်အီၤဒ်မ့ၢ်ပိာ်မုၣ်အမုၢ်နံၤအသိး, ဖဲ 2023 နံၣ် လါမ့ၤ 28 သီန့ၣ် ပသုးကျဲၤဘၣ်တၢ်ရဲၣ်တၢ်ကျဲၤအံၤဒီးဆှၢလီၤဘၣ် ခၢၣ်စးဆူတၢ်အိၣ်ဖှိၣ် 131 ဖှိၣ်, အဃိဒီးပစံးဘျုးဘၣ်က့ၤတၢ်အိၣ်ဖှိၣ်သ့ၣ်တဖၣ် ပိာ်မုၣ်ကရၢဖိသ့ၣ်တဖၣ် လၢအတၢ်ဆီၣ်ထွဲ လၢတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. ဒီးတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် ပအိၣ်ဒီးနံၤတဝာ် အတၢ်ဒုၣ်တၢ်အီၣ်တၢ်ထုကဖၣ်တၢ်ရဲၣ်တၢ်ကျဲၤတလါတဘျီ, ဒီးပိာ်မုၣ်ပိာ်မၢၤသ့ၣ်တဖၣ် ပာ်ဖှိၣ်ဘါထုကဖၣ်သကိး လၢတၢ်ရဲၣ်တၢ်ကျဲၤအံၤန့ၣ်လီၤ. စးဖျၢၣ်တၢ်တိာ်ကျဲၤအတၢ်ဖံးတၢ်မၤအိၣ်ဝဲဒၣ်သၢခါ, ဒီးတခါန့ၣ်မ့ၢ်ဒၣ် တၢ်ဒုးဆူၣ်ထီၣ်ပှၤလၢဘၣ်တၢ်ကူၣ်ကၤသ့ၣ်တဖၣ် တၢ်သ့တၢ်ဘၣ်တၢ်တိာ်ကျဲၤ, အဝဲအံၤန့ၣ်ပှၤလၢဟးဖံးဟးမၤဒီးဘၣ်တၢ်ဆါအီၣ်အီၤ ဘၣ်တၢ်မၤနၢၤမၤပံၤအီၤသ့ၣ်တဖၣ်အဂီၢ် လၢကဒိးန့ၢ်ဘၣ်က့ၤအတၢ်ခွဲးတၢ်ယာ်, ဒီးဆူညါလၢတၢ်ဆၢတဲာ်က့ၤလၢ အခီၣ်ဒၣ်ဝဲကဖံးအီၣ်မၤအီၣ်က့ၤအဂီၢ်န့ၣ် ပအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အံၤ, ဒ်န့ၣ်အသိး mental well-being and counseling တၢ်မၤလိလၢဖိမုၣ်ဖိမၢၤလၢဟဲအိၣ်လၢသဲလိာ်သ့ၣ်တဖၣ်အဂီၢ် တၢ်တိာ်ကျဲၤစ့ၢ်ကီး, ဒီးပမၤသကိးဘၣ်တၢ်ဒီးဝဲၤကျိၤအုၤဂၤသ့ၣ်တဖၣ်လၢ ပိာ်မုၣ်ပိာ်မၢၤသ့ၣ်တဖၣ်လၢ အိၣ်လၢ ဘၣ်သုးလီၢ်သုးကျဲအလီၢ်သ့ၣ်တဖၣ် လၢတၢ်ရဲၣ်တၢ်ကျဲၤအကလုာ်ကလုာ်န့ၣ်လီၤ. နီၣ်ဂံၢ်သၢ ပမၤသကိးဘၣ်တၢ်ဒီးဟီၣ်ခိၣ်ဒီဖျၢၣ်ပိာ်မုၣ်ပှၢ်ဘျးစဲ, ဒီးလါမၢ်ၡးအခီၣ်ထံးတနွံဘၣ်တၢ်ပာ်နီၣ်အီၤဒ်မ့ၢ် ပိာ်မုၣ်ပှၢ်ဘျးစဲတၢ်ထုကဖၣ်အနွံအသိး, လၢကီၢ်လါပဝဲကီၢ်ပယီၤအံၤန့ၣ် ဖဲလါမၢ်ၡးသီ 10 န့ၣ် ပမၤဘၣ်တၢ်ထုကဖၣ်အတၢ်ရဲၣ်တၢ်ကျဲၤ, ပမၤသကိးဘၣ်တၢ်ခီဖျိတနံၣ်တဘျီတၢ်ဆီၣ်ထွဲ တၢ်မၤဘူၣ်မၤတီၢ်, ဒီးပထုးထီၣ်သကိးဘၣ် တၢ်ထုးတၢ်ဖီကညီတၢ်အီၣ်အီၣ်ဘ့ၣ်ခံ တၢ်ထါတၢ်အလုၢ်သ့ၣ်တဖၣ်, ဒီးဖဲလါအီးကထိဘၢၣ် 5 သီ 6 သီန့ၣ် လၢဝ့ၢ်ကံၢ်မဲန့ၣ် ပလဲၤထံၣ်လိာ်ရ့လိာ်မုာ်လိာ်ဘၣ်သး အိၣ်ဖှိၣ်ရိဖှိၣ်ဘၣ်သကိးလၢပိာ်မုၣ်ပှၢ်ဘျးစဲအတၢ်ရဲၣ်တၢ်ကျဲၤအဂီၢ်လီၤ. နီၣ်ဂံၢ်လွံၢ်န့ၣ်မ့ၢ်ဒၣ်တၢ်မၤအါထီၣ်တၢ်သ့တၢ်ဘၣ်တၢ်မၤလိ, ဒီးတၢ်တူၢ်လိာ်တၢ်မၤလိမၤလ့ၤတၢ်ရဲၣ်တၢ်ကျဲၤသ့ၣ်တဖၣ်, ဒ်တၢ်ခွဲးတၢ်ယာ်အသိးန့ၣ် ပပှၤမၤသကိးတၢ်သ့ၣ်တဖၣ်လၢထူဂ့ၢ်ယွၤကျိၤမ့ၢ်ဂ့ၤ, လၢတၢ်မၤလိအဂုၤအဂၤသ့ၣ်တဖၣ် ဒ်တၢ်ခွဲးတၢ်ယာ်အသိးန့ၣ် တၢ်မၤဘၣ်ထွဲအသိးန့ၣ် အဝဲသ့ၣ်ထီၣ်ဘၣ်တၢ်မၤလိဒီးဟ့ၣ်ခီဟ့ၣ်နီၤဘၣ်က့ၤဝဲဒၣ်န့ၣ်လီၤ. နီၣ်ဂံၢ်ယဲၢ် ပှၤနဲၣ်တၢ်အတၢ်လဲၤတၢ်က့ၤလၢ 2023 နံၣ်ပူၤန့ၣ် လဲၤဘၣ်လၢကီၢ်တဘျုးဘ့ၣ်လၢတၢ်လီၢ်အါတီၤ လၢတၢ်လဲၤဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, တၢ်ရ့လိာ်မုာ်လိာ်အဂီၢ်န့ၣ်လီၤ. နီၣ်ဂံၢ်ဃု တၢ်ဖံးတၢ်မၤအတၢ်တိာ်ပာ်လၢကဘၣ်တၢ်မၤလၢ 2024 နံၣ်ပူၤဒ်န့ၣ် မ့ၢ်ဝဲဒၣ် ကဘၣ်မၤတၢ်မၤလိမၤဒိးအတၢ်ရဲၣ်တၢ်ကျဲၤ, တၢ်ထုးထီၣ်လံာ်လဲၢ် တၢ်ဂုၤထီၣ်ပသီထီၣ်အတၢ်ရဲၣ်တၢ်ကျဲၤ, တၢ်ခုကယာ်ဖိမုၣ်ဖိမၢၤအတၢ်ရဲၣ်တၢ်ကျဲၤ, တၢ်ဃုထံၣ်န့ၢ်အါထီၣ်တၢ်မၤ ကျိၣ်စ့ကျိၤကျဲသ့ၣ်တဖၣ်, တၢ်သးခုကစီၣ်အတၢ်ရဲၣ်တၢ်ကျဲၤ, တၢ်ဆှၢထီၣ်လံာ်ပတံဆူပှၤသူၣ်အိၣ်သးအိၣ်တၢ်, ဒီးတၢ်မၤသကိးတၢ်ဒီးဝဲၤကျိၤအဂုၤအဂၤလီၤ. စံးဘျုးဘၣ်က့ၤ ဝဲၤကျိၤကမံးတံာ်ဖိသ့ၣ်တဖၣ်, ကမံးတံာ်ဆၣ်ဖိသ့ၣ်တဖၣ်, ခွဲးဆၢဝဲၤလီၢ်ခိၣ်နၢ်, ဝဲၤကျိၤပှၤမၤသကိးတၢ်, ပကီၢ်, ပတၢ်အိၣ်ဖှိၣ် ပိာ်မုၣ်ကရၢဖိခဲလၢာ်, ဒ်န့ၣ်အသိးပိာ်မုၣ်ကရၢလၢထံဂ့ၤကီၢ်ဂ့ၤသ့ၣ်တဖၣ် လၢတၢ်ဆီၣ်ထွဲမၤသကိးတၢ်ဒီးပှၤ လၢတၢ်ထုကဖၣ်မ့ၢ်ဂ့ၤ, လၢတၢ်မၤဘူၣ်မၤတီၢ်သ့ၣ်တဖၣ် လၢတၢ်ဟ့ၣ်ကူၣ်ဟ့ၣ်ဖးအဃိဒီး ပစံးဘျုးက့ၤသုဒိၣ်ဒိၣ်အါအါလီၤ. မ်ယွၤအတၢ်ဆိၣ်ဂ့ၤအါကလီၤဘၣ်လၢသုလိၤထူထူတီတီတက့ၢ်. တၢ်ဘျုးဒိၣ်မး. ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ကိးဂၤဒဲး. ပဝဲပိာ်မုၣ်ပိာ်မၢၤလၢအအိၣ်လၢပှၤကညီဘျၢထံခဝ့ၡၢၣ်အတၢ်ကရၢကရိအဖီလာ်ကိးဂၤဒဲး, ပမ့ၢ်ဘျၢထံခရံာ်ဖိပိာ်မုၣ်ပိာ်မၢၤတဖၣ် လၢကစၢ်ယွၤတ့လီၤပာ်လီၤပှၤ, ဒီးအဝဲဒၣ်ပာ်ပှၤတဂၤလၢပလီၢ်ပကျဲပသနၢၣ်ဒၣ်ပဝဲစုာ်စုာ်, ဒ်သိးပကမၤလၢပှဲၤဘၣ်အဝဲဒၣ်အတၢ်တိာ်ပာ်န့ၣ်လီၤ. လီၤဆီဒၣ်တၢ်ပဝဲပိာ်မုၣ်ပိာ်မၢၤတဖၣ် ကစၢ်ယွၤတ့လီၤပှၤလၢပကမ့ၢ်ပှၤစိာ်တၢ်သးခုကစီၣ်လၢအဆိ, ဘၣ်ထွဲဒီးကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်, ဒ်န့ၣ်အသိးကစၢ်ယွၤဟ့ၣ်ပဝဲပိာ်မုၣ်သ့ၣ်တဖၣ်အခွဲးအယာ်လီၤဆီ လၢပကဟံးဃာ်ပၢၤဃာ်သးသမူ, ဒုးအိၣ်ထီၣ်တၢ်မူခီဖျိဒၢလီၢ်အတၤသၣ်, ဒီးစိာ်ခီတၢ်မူတစိၤဘၣ်တစိၤန့ၣ်လီၤ. ဒီးတမ့ၢ်ထဲလၢတၢ်စိာ်ခီသးသမူဆူညါဧိၤဘၣ်. မ့ၢ်တၢ်လၢအဘၣ်ထွဲဒီးနီၢ်ခိတၢ်လုၢ်အီၣ်သးသမူ, တၢ်ဘၣ်ထွဲဒီးပှၤကညီတဝၢ, တၢ်ဘၣ်ထွဲဒီးသူၣ်ဂ့ၢ်သးကျိၤ, တၢ်ကူၣ်ဘၣ်ကူၣ်သ့, တၢ်လၢအဘၣ်ထွဲဒီးတၢ်ပၢတၢ်ဆှၢ, ဒီးတၢ်လိၣ်အဂုၤအဂၤသ့ၣ်တဖၣ်န့ၣ်လီၤ. ပှၤကညီဘျၢထံခဝ့ၡၢၣ်ပိာ်မုၣ်အမုၢ်နံၤ လၢ 2024 နံၣ်အံၤန့ၣ် တၢ်တိာ်ထူမ့ၢ်ဝဲဒၣ် ဘျၢထံခရံာ်ဖိအတၢ်မၤ, ပိာ်မုၣ်ဟံးဃာ်စိာ်ဆူညါ. တၢ်တိာ်ထူအံၤ မ့ၢ်တၢ်ဂ့ၢ်လၢအတၢ်ပဝဲပိာ်မုၣ်ပိာ်မၢၤသ့ၣ်တဖၣ်, ဒီးမ့ၢ်တၢ်ဂ့ၢ်လၢအကါဒိၣ် လၢပကပာ်သူၣ်ပာ်သး ပကဟံးဃာ်ပၢၤဃာ် ဒီးစိာ်အီၤ ဒီးဟ့ၣ်ခီဟ့ၣ်နီၤအီၤဆူညါလၢစိၤတစိၤဘၣ်တစိၤအံၤန့ၣ်လီၤ. ဘျၢထံခရံာ်ဖိအတၢ်မၤမ့ၢ်မနုၤ, ဒီးပဝဲပိာ်မုၣ်တဖၣ် ပကဟံးဃာ်ဒ်လဲၣ်, စိာ်အီၤဒ်လဲၣ်, ဒီးဆှၢအီၤဆူညါဒ်လဲၣ်န့ၣ် ပကမၤလိသကိးတၢ်ဂ့ၢ်စှၤဘီန့ၣ်တက့ၢ်. ပိာ်မုၣ်တဖၣ်ဟံးဃာ် ဒီးစိာ်ဘျၢထံခရံာ်ဖိအတၢ်မၤဆူညါကသ့အဂီၢ်န့ၣ်, တၢ်တၢတမံၤ ကဘၣ်သ့ၣ်ညါလီၤအသးလၢမ့ၢ်ပှၤအိၣ်ဒီးမူဒါလီၤ. ပဝဲပှၤကညီပှၤဟီၣ်ခိၣ်ဖိတဖၣ် ပအိၣ်ဒီးမူဒါဂၤမံၤဂၤမျိုး လၢပလီၢ်ပကျဲပသနၢၣ်ဒၣ်ပဝဲ လၢပတၢ်အိၣ်မူတနံၤဘၣ်တနံၤန့ၣ်လီၤ. ပနီၢ်ကစၢ်ဒၣ်ဝဲ ပတၢ်အိၣ်မူတၢ်မုၢ်လၢ်တၢ်တိာ်ပာ်ကလၢပှဲၤဝဲဒၣ်အဂီၢ်မ့ၢ်ဂ့ၤ, လၢတၢ်မၤသကိးတၢ်လၢတၢ်ကရၢကရိအပူၤမ့ၢ်ဂ့ၤ, ပအိၣ်ဒီးမူဒါဂၤမံၤဂၤမျိုးစုာ်စုာ်န့ၣ်လီၤ. ပှၤတဂၤလၢအတသ့ၣ်ညါလီၤအသးလၢမ့ၢ်ပှၤလၢအိၣ်ဒီးမူဒါ, ဒီးမ့ၢ်တသးအိၣ်ဟံးန့ၢ်မူဒါဘၣ်န့ၣ်, အဝဲဒၣ်အတၢ်အိၣ်မူန့ၣ် ကလီၤဂာ်ဒ်ပယီၤဖိအတၢ်ကတိၤစံးဝဲလၢ ဆန်ကုန်မြေလေး, ဒီးအဝဲဒၣ်ကကဲထီၣ်တၢ်ဝံဃၢလၢပှၤလၢအဘၣ်ထွဲဒီးအီၤသ့ၣ်တဖၣ်န့ၣ်လီၤ. ကၠိဖိတဖၣ်န့ၣ် အိၣ်ဒီးမူဒါလၢကဘၣ်ဖးလံာ်ဖးလဲၢ်, ဒီးကဒိးစဲးဒ်သိးကဖျိထီၣ်တတီၤဘၣ်တတီၤန့ၣ်န့ၣ်လီၤ. ပှၤမၤတၢ်ဖိသ့ၣ်တဖၣ်စ့ၢ်ကီးန့ၣ်လၢအဝဲၤကျိၤဒၣ်ဝဲစုာ်စုာ်အိၣ်ဒီးအမူဒါလီၤ. ဒ်န့ၣ်အသိးပှၤလၢအမၤကစၢ်ယွၤအတၢ်မၤသ့ၣ်တဖၣ်စ့ၢ်ကီးန့ၣ် တဂၤလၢပလီၢ်ပကျဲပသနၢၣ်ဒၣ်ပဝဲန့ၣ် ပအိၣ်ဒီးမူဒါလၢပကဘၣ်မၤဒ်ကစၢ်ယွၤမၢလီၤပှၤအသိးန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲစံးဝဲဒၣ်ဖဲယိၤဟၣ်အဆၢဒိၣ် 8 အဆၢဖိ 42, အဂ့ၢ်ဒ်အံၤ, ယဟးထီၣ်လၢယွၤအအိၣ်, ဒီးယဟဲလီၤယဲလီၤ. အဂ့ၢ်ဒ်အံၤ, တမ့ၢ်ဘၣ်ယဟဲဒၣ်ယဲဘၣ်, မ့ၢ်အမၢလီၤယၤလီၤ. အဝဲသ့ၣ်ညါအမူဒါလၢကဘၣ်မၤဝဲ, ဒီးအါန့ၢ်အန့ၣ်န့ၣ် အဝဲဒၣ်ဟံးန့ၢ်တၢ်ဆၢကတီၢ်တဘျီဘၣ်တဘျီ လၢအကကတိၤတၢ်ဒီးအပၢ်ကစၢ်ယွၤ, လၢကသ့ၣ်ညါဝဲဒၣ်အပၢ်ကစၢ်ယွၤအတၢ်မၢလီၤအဂ့ၢ်န့ၣ်လီၤ. ဖဲမးသဲအဆၢဒိၣ် 28 အဆၢဖိ 18 စံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. ကစၢ်ခရံာ် အဝဲဒၣ်မၤလၢပှဲၤဝဲဒၣ်အပၢ်ကစၢ်ယွၤအတၢ်တိာ်, ခီဖျိသ့ၣ်ညါလီၤအသးလၢအမ့ၢ်ပှၤလၢအိၣ်ဒီးမူဒါ, ဒီးတၢ်ဖံးတၢ်မၤသ့ၣ်တဖၣ်န့ၣ် မၤဝဲအဂ့ၤကတၢၢ် ဒ်တၢ်လီၤဘၣ်အီၤအသိးန့ၣ်လီၤ. စံၣ်ညီၣ်ကွီၢ်အဆၢဒိၣ် 4 အဆၢဖိ 4 တုၤလၢ 8 န့ၣ် ပာ်ဖျါထီၣ်ဝဲဒၣ် လၢစီၤလံာ်ပံအမါဝံမုၣ်နီၢ်ဒဘိရါ, ဒီးအဝဲဒၣ်မ့ၢ်စ့ၢ်ကီးပှၤလၢအစံၣ်ညီၣ်န့ၢ်ပှၤအံၣ်စရ့လးဖိသ့ၣ်တဖၣ်အကွီၢ်အဃိဒီး ဘၣ်တၢ်ကိးစ့ၢ်ကီးလၢစံၣ်ညီၣ်ကွီၢ်နီၢ်ဒဘိရါလီၤ. အဝဲဒၣ်မ့ၢ်လၢပှၤအံၣ်စရ့လးဖိသ့ၣ်တဖၣ် ဘၣ်တၢ်မၤနၢၤအီၤ ခီဖျိလၢပှၤကနၣ်စီၤပၤယၤဘံၣ်လၢအနံၣ် 20 အတီၢ်ပူၤ, စပံးလီၢ်သ့ၣ်တဖၣ်အံၤန့ၣ် ဘၣ်တၢ်မၤဟးဂီၤအီၤ, ဖိဒံဖိသၣ်သ့ၣ်တဖၣ်ဘၣ်တၢ်မၤသံအီၤလီၤ. ပှၤအံၣ်စရ့လးဖိအါဂၤဘၣ်တူၢ်တၢ်နးတၢ်ဖှီၣ်အံၤန့ၣ် တူၢ်ဝဲတပှဲၤလၢၤဘၣ်. ဖဲန့ၣ်န့ၣ် စံၣ်ညီၣ်ကွီၢ်နီၢ်ဒဘိရါန့ၣ် အဝဲဒၣ်ထံၣ်ဘၣ်ပှၤဂီၢ်မုၢ်အတၢ်ကီတၢ်ခဲ, ဒီးအိၣ်ဝဲတသ့လၢၤဘၣ်အဃိဒီး အဝဲဒၣ်ဂဲၤဆၢထၢၣ်ဟံးန့ၢ်မူဒါလၢတၢ်ကွၢ်ဆၢၣ်မဲာ်ဒုၣ်ဒါအဂီၢ်လီၤ. ခီဖျိလၢအဝဲဒၣ်သ့ၣ်ညါအမူဒါလၢကဘၣ်မၤဝဲ အဃိသတးဒီးန့ၣ် ပသ့ၣ်ညါဘၣ်လၢသုးခိၣ်စီၤဘၤရးဒၣ်လဲာ်န့ၣ် ဘၣ်သန့ၤအသးလၢအီၤ, ဒီးအဝဲသ့ၣ်တဖၣ်န့ၣ် မၤနၢၤတၢ်ခီဖျိလၢကစၢ်ယွၤအဂံၢ်ဘါန့ၣ်လီၤ. ပိာ်မုၣ်တဖၣ်ဟံးဃာ်ဒီးစိာ်ဘျၢထံခရံာ်ဖိအတၢ်မၤဆူညါကသ့အဂီၢ်န့ၣ် ကဘၣ်သ့ၣ်ညါလီၤတံၢ် ဘျၢထံခရံာ်ဖိအတၢ်စူၢ်တၢ်နာ်ဒီးအမူအဒါလီၤ. ပဝဲလၢအစူၢ်က့ၤနာ်က့ၤခရံာ် ဒီးဒိးစူၢ်ဒိးဘျၢသးလၢထံဝံၤတဖၣ်အံၤန့ၣ် ပသ့ၣ်ညါတ့ၢ်လံ ဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်ထံး, ဒီးဘျၢထံခရံာ်ဖိတဂၤ လၢတၢ်အိၣ်ဖှိၣ်အပူၤ အမူအဒါလၢကဘၣ်မၤဝဲသ့ၣ်တဖၣ်မ့ၢ်တၢ်လဲၣ်ဒ်လဲၣ်န့ၣ် ပသ့ၣ်ညါဝဲလီၤ. သနာ်က့ဒီး ပှၤလၢအသ့ၣ်ညါတ့ၢ်လံသ့ၣ်တဖၣ်န့ၣ် တနီၤနီၤကသးပ့ၤနီၣ်အသး, ဒီးတနီၤနီၤခူၣ်လီၤကဘါလီၤက့ၤဝဲဒၣ်, တနီၤနီၤဒၣ်လဲာ်တသ့ၣ်ညါဝဲဒၣ်န့ၣ် ကအိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီး အလီၢ်အိၣ်လၢပကဘၣ်မၤသ့ၣ်နီၣ်ထီၣ်က့ၤလီၤပသး, ဒီးသ့ၣ်ညါလီၤတံၢ်က့ၤ ဘျၢထံခရံာ်ဖိအတၢ်စူၢ်တၢ်နာ်, ဒီးဘျၢထံတဂၤအမူအဒါ လၢတၢ်အိၣ်ဖှိၣ်အပူၤ, ဒီးလၢတၢ်မၤသကိးတၢ်လၢတၢ်အိၣ်ဖှိၣ်ပူၤအဂီၢ်န့ၣ်လီၤ. တၢ်စူၢ်တၢ်နာ်အဂံၢ်ထံးန့ၣ် မ့ၢ်ဝဲဒၣ် လံာ်စီဆှံ မ့ၢ်ယွၤအကလုၢ်ကထါ, မ့ၢ်တၢ်စိကမီၤထဲတမံၤဧိၤ ဘၣ်ဃးဒီးတၢ်ဘူၣ်တၢ်ဘါအဂ့ၢ်, ဒီးဘျၢထံအတၢ်အိၣ်ဖှိၣ်မ့ၢ်လံာ်စီဆှံအသီတကတြူၢ်အတၢ်အိၣ်ဖှိၣ်, ဒီးဟ့ၣ်တၢ်ဒိးစူၢ်ဒိးဘျၢထဲပှၤလၢအစူၢ်က့ၤနာ်က့ၤတၢ်တဖၣ်ဧိၤ, ပှၤနာ်တၢ်တဂၤဒီးတဂၤမ့ၢ်ပှၤလုၢ်တၢ်အဒိၣ် ဒ်ပစံးတၢ်အသိး, ပှၤတဂၤဒီးတဂၤလဲၤဃီၤဆူယွၤအအိၣ်လိၤလိၤသ့ဝဲန့ၣ်လီၤ. တၢ်ဘူၣ်တၢ်ဘါမ့ၢ်တၢ်သဘျ့, ဒီးပှၤတဂၤဒီးတဂၤကဘါထီၣ်ယွၤဒ်အတၢ်နၢ်ပၢၢ် ဒီးအတၢ်နာ်အိၣ်ဝဲအသိးလီၤ. တၢ်အိၣ်ဖှိၣ်ဘၣ်အိၣ်ဖးဒီးတၢ်ပၢတၢ်ပြးန့ၣ်လီၤ. လံာ်မၤတၢ်အဆၢဒိၣ် 18 အဆၢဖိ 24 တုၤလၢ 26 ပူၤန့ၣ်, ပထံၣ်ဘၣ်လၢ အမ့ၢ်စီၤအပီးလိၤ လၢအမ့ၢ်ဝဲဒၣ်ပှၤယူဒၤဖိ လၢအအိၣ်ဖျဲၣ်လၢဝ့ၢ်အလ့းစၣ်ဒြူးအပူၤတဂၤ, အဝဲဒၣ်ဟဲတုၤလၢအ့းဖ့းစူးလီၤ. အဝဲမ့ၢ်ပှၤတဂၤလၢအသ့ကတိၤတၢ်တဂၤ, သ့တၢ်ကွဲးတဖၣ်, အဝဲမၤလိတ့ၢ်ကစၢ်အကျဲ, ဒီးအဝဲဒၣ်အသးဆူၣ်ဂုာ်မၤတၢ်, ဒီးစံၣ်တဲၤတဲလီၤတၢ်, သိၣ်က့ၤသီက့ၤတၢ်လၢအကစၢ်အဂ့ၢ်လီၤတံၢ်လီၤဆဲးလီၤ. သနာ်က့ဒီး အဝဲမ့ၢ်ပှၤတဂၤ လၢအသ့ၣ်ညါထဲဒၣ်စီၤယိၤဟၣ်အတၢ်ဘျၢဧိၤန့ၣ်လီၤ. အဝဲကတိၤတၢ်ခူတလ့ၢ်လၢဘူၣ်ဘျီၣ်ပူၤ လၢဘၣ်ထွဲဒီးကစၢ်အဂ့ၢ်န့ၣ်လီၤ. သနာ်က့ဒီးစီၤအကူလါဒီးနီၢ်ပြံစကံလါ နၢ်ဟူတၢ်ဂ့ၢ်အံၤဒီး အဝဲဒၣ်ကိးဝဲဒၣ်စီၤအပီလိၤ, ဒီးဒုးသ့ၣ်ညါအါထီၣ်ဝဲဒၣ် ဘၣ်ဃးဒီးကစၢ်ယွၤအကျဲလီၤတံၢ်န့ၢ်အလီၢ်န့ၣ်လီၤ. ဒ်န့ၣ်အသိးဖဲပဒိးဘျၢထံ ဒီးတၢ်အိၣ်ဖှိၣ်ကတူၢ်လိာ်ပှၤအကတီၢ်န့ၣ် ပအၢၣ်လီၤပသးလၢယွၤဒီးပှၤကညီအမဲာ်ညါ လၢပကမၤလၢပှဲၤ ပမ့ၢ်ဘျၢထံခရံာ်ဖိတၢ်အိၣ်ဖှိၣ်တဂၤအမူဒါအံၤန့ၣ်လီၤ. ပအၢၣ်လီၤပသးလၢပကပာ်စီဆှံမုၢ်အိၣ်ဘှံးနံၤ, ပတဟးဆှဲးတၢ်အိၣ်ဖှိၣ်အတၢ်ဘူၣ်သကိးဘါသကိးဘၣ်, ပကပာ်ဒိၣ်တၢ်ထုကဖၣ်, ပကမၤစၢၤလိာ်သးကဒဲကဒဲ, ပကဟးဆှဲးတၢ်အၢတၢ်သီ, ပကဟ့ၣ်တၢ်မၤဘူၣ်မၤတီၢ်, ပကအံးကွၢ်တၢ်အိၣ်ဖှိၣ်သရၣ်, ဒီးပကသ့ၣ်နီၣ်ပကစၢ်ခရံာ်အဘူၣ်, ပကမၤတၢ်သးခုကစီၣ်အတၢ်မၤ, ဒီးလၢခံကတၢၢ်န့ၣ် ပအၢၣ်လီၤပသးလၢ တၢ်မၤလိာ်သ့ၣ်တဖၣ်အံၤန့ၣ် ပကတိၢ်န့ၢ်အီၤလီၤတံၢ်လီၤဆဲးအံၤန့ၣ်လီၤ. အလီၢ်အိၣ်လၢပကဘၣ်သ့ၣ်ညါမၤလီၤတံၢ်က့ၤ ပဘျၢထံခရံာ်ဖိတၢ်စူၢ်တၢ်နာ်အဂံၢ်အထံး, ဒီးဘျၢထံခရံာ်ဖိတဂၤအမူအဒါလၢတၢ်မၤသကိးတၢ်လၢတၢ်အိၣ်ဖှိၣ်အပူၤန့ၣ်လီၤ. လၢခံတမံၤန့ၣ် ကဘၣ်ဟံးဃာ်ဒီးစိာ်ဆူညါလၢတၢ်မၤလၢပှဲၤယွၤအတၢ်တိာ်အဂီၢ်န့ၣ်လီၤ. တၢ်လိာ်ကွဲအိၣ်ဝဲဒၣ်တမံၤလၢအမ့ၢ်ဝဲဒၣ်တၢ်ဃ့ၢ်ရံၣ်လ့, ပကထံၣ်ဘၣ်န့ၣ်လီၤ. တၢ်ဃ့ၢ်မံၤထၢၣ် 400, ပှၤဃ့ၢ်တၢ်ဖိအိၣ်ဝဲဒၣ်လွံၢ်ဂၤ, ဒီးတဂၤန့ၣ်ဃ့ၢ်ဝဲဒၣ်မံၤထၢၣ် 100, ဒီးပှၤတၢတဂၤန့ၣ်ဟံးန့ၢ်ဝဲဒၣ်နီၣ်ဘိလၢအစုပူၤဒီးဃ့ၢ်ဝဲဒၣ်, ဒီးလဲၤဟ့ၣ်ဝဲဒၣ်လၢပှၤခံဂၤတဂၤ, ပှၤခံဂၤတဂၤဟံးန့ၢ်နီၣ်ဘိ ဒီးဃ့ၢ်ကဒီးဝဲလဲၤဟ့ၣ်လၢပှၤသၢဂၤတဂၤ, ပှၤသၢဂၤတဂၤဃ့ၢ်လဲၤဟ့ၣ်ဝဲလၢပှၤလွံၢ်ဂၤတဂၤ, ပှၤလွံၢ်ဂၤတဂၤဃ့ၢ် ဒီးဘၣ်ဃ့ၢ်တုၤဆူဖီတၢၣ်န့ၣ်လီၤ. ပထံၣ်ဘၣ်တၢ်လိာ်ကွဲတခါအံၤန့ၣ် ပှၤဃ့ၢ်တၢ်တဂၤ ဃ့ၢ် မ့မ့ၢ်လီၤဃံၤမ့ၢ်ဂ့ၤ, အနီၣ်ဘိလီၤတဲာ်မ့ၢ်ဂ့ၤန့ၣ် အဝဲဒၣ်ဘၣ်ဆၢထၢၣ်ဒီးဃ့ၢ်ကဒီးဝဲ, ဒီးဘၣ်ထၢလီၤအနီၣ်ဘိဒီးဘၣ်ဃ့ၢ်ဝဲတုၤအတုၤလၢဖီတၢၣ်န့ၣ်လီၤ. ပမ့ၢ်ကွၢ်တၢ်လိာ်ကွဲတမံၤအံၤန့ၣ် မ့ၢ်တၢ်လၢအဘၣ်ထွဲလိာ်အသး ဒီးပတၢ်တိာ်ထူအံၤန့ၣ်လီၤ. ဘျၢထံခရံာ်ဖိအတၢ်မၤ မ့ၢ် mission အတၢ်မၤလၢ ကစၢ်ခရံာ်မၤတ့ၢ်ဝဲ တချုးက့ၤထီၣ်ဆူမူခိၣ်အံၤန့ၣ် ဒီးအဝဲဒၣ်တဲတ့ၢ်အပျဲၢ်အဘီၣ်အံၤန့ၣ်လီၤ. ဖဲမၢ်ကူး 16 ဆၢဖိ 15 န့ၣ်, ဒီးစံးဘၣ်အီၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. တၢ်မၤအံၤ ဘၣ်တၢ်စိာ်အီၤတဆီဘၣ်တဆီ တုၤလၢပစိၤဆၢကတီၢ်ခဲအံၤ, ဒီးပမူဒါအိၣ်လၢပကဘၣ်ဟံးဃာ်အီၤ ဒီးပကဘၣ်စိာ်အီၤဆူမဲာ်ညါန့ၣ်လီၤ. ကစၢ်ခရံာ်အဝဲဒၣ်က့ၤထီၣ်ဆူပၢ်အိၣ်ဝံၤ, တၢ်လၢအအိၣ်ဒီးပှၤန့ၣ်မ့ၢ်ဝဲဒၣ်သးစီဆှံအစိကမီၤလီၤ. မၤတၢ်အဆၢဒိၣ် 1 အဆၢဖိ 8 ပာ်ဖျါထီၣ်ဝဲဒၣ်လၢ ပကကဲထီၣ်ပှၤအုၣ်သးတဖၣ်လၢကစၢ်ယွၤအဂီၢ်ဒီးတုၤလၢဟီၣ်ခိၣ်ကတၢၢ်လီၤ. လံာ်မၤတၢ်အဆၢဒိၣ် 13 အဆၢဖိ 47 ပာ်ဖျါထီၣ် ယွၤအတၢ်မၤလိာ်လၢပကကဲထီၣ်တၢ်ကပီၤလၢပှၤကလုာ်အဂီၢ်, ဒီးကဲထီၣ်တၢ်အုၣ်က့ၤခီၣ်က့ၤတုၤလၢဟီၣ်ခိၣ်အကတၢၢ်န့ၣ်လီၤ. ထါစံးထီၣ်ပတြၢၤ 96 အဆၢဖိ 3 ပှၤကွဲးထါပာ်ဖျါထီၣ်ဝဲဒၣ်လၢ ပကစံးဘၣ်တဲဘၣ်ကစၢ်ယွၤအလၤကပီၤ, ဒီးအတၢ်မၤလီၤလးလၢပှၤဂီၢ်မုၢ်ခဲလၢာ်အကျါ, ဒီးပှၤဟီၣ်ခိၣ်ဖိခဲလၢာ်ကသးဝံၣ်ထီၣ်ယွၤ, စံၣ်တဲၤတဲလီၤယွၤအတၢ်အုၣ်က့ၤခီၣ်က့ၤလၢတနံၤဘၣ်တနံၤန့ၣ်လီၤ. ဒီးပကဟံးဃာ်စိာ်ဘျၢထံခရံာ်ဖိအတၢ်မၤလၢအမ့ၢ် mission အတၢ်မၤအံၤ ဆူမတၤအအိၣ်လဲၣ်. အခီၣ်ထံးတမံၤန့ၣ် ပကဘၣ်စိာ်အီၤဆူပဟံၣ်ဖိဃီဖိအအိၣ်လီၤ. Fanny Crosby အဝဲဒၣ်တချုးအိၣ်တနံၣ်န့ၣ် အဝဲဒၣ်အပၢ်သံသဒၣ်ကွံာ်အီၤလီၤ. ဒီးဖဲအဝဲဒၣ်အိၣ်6 နွံန့ၣ် အဝဲဒၣ်ဆါနးနးကလဲာ်ဒီး အမဲာ်ချံဟးဂီၤဒီးတထံၣ်တၢ်နီတခီလၢၤဘၣ်. အဝဲဒိၣ်ထီၣ်တစိၤသးအိၣ်ပှဲၤဒီးတၢ်ခံးတၢ်နၤလီၤ. အဝဲအိၣ်ဒီးအမိၢ်အဖံလၢအဟ့ၣ်ဂံၢ်ဟ့ၣ်ဘါအီၤလၢအနီၢ်ဆံးလံၤလံၤ, ဒီးအမိၢ်ဒုးသ့ၣ်ညါအီၤအမဲာ်ချံတထံၣ်တၢ်အဂ့ၢ်, ဒီးအမိၢ်ဒုးသ့ၣ်ညါအီၤလၢ ပှၤလုၢ်ဒိၣ်ပှ့ၤဒိၣ် ပှၤမံၤဟူသၣ်ဖျါ လၢအမဲာ်ချံတထံၣ်တၢ်သ့ၣ်တဖၣ်အဂ့ၢ်, ဒီးအမိၢ်အဖံစိာ်အီၤဆူပျီပူၤ, ဒီးတဲပျးအီၤလၢယွၤအတၢ်ဘၣ်တ့ဃံလၤအဂ့ၢ်, အဖံဒုးရူးအီၤလၢလံာ်စီဆှံဆၢ ဒီးထါယုၢ်သ့ၣ်တဖၣ်န့ၣ်လီၤ. အဝဲအတၢ်အိၣ်မူဒီစိၤန့ၣ် အသးတအုးဝဲဒၣ်လၢအမဲာ်ချံဘျီၣ်အဃိဘၣ်. အဝဲအမဲာ်ခံး တၢ်ခဲလၢာ်ခံဘၣ်ဆၣ်န့ၣ် အဝဲဒၣ်အသးအမဲာ်ကပီၤဝဲဒၣ်လၢတၢ်ခံးအပူၤ ခီဖျိလၢအမိၢ်အဖံအတၢ်အုၣ်အသး ဒီးဒုးထံၣ်အီၤလၢကစၢ်ယွၤအတၢ်ဘၣ်တ့, ကစၢ်ယွၤအလၤကပီၤဒီးကစၢ်ယွၤအတၢ်အုၣ်က့ၤခီၣ်က့ၤအဃိန့ၣ်လီၤ. 2 တံၤမသ့းအဆၢဒိၣ် 1 အဆၢဖိ 5 အပူၤန့ၣ် ပာ်ဖျါစ့ၢ်ကီးလၢ စီၤပီလူးထံၣ်ဘၣ်စီၤတံၤမသ့းအတၢ်နာ်ယွၤနီၢ်နီၢ်လၢအလီၤတံၢ်လီၤဆဲးကျၢၤမုဆှု ခီဖျိလၢအဒိးန့ၢ်ဘၣ်ဝဲ လၢအဖံနီၢ်လိၤအ့ၣ် ဒီးအမိၢ်နီၢ်အူနံက့ၤ အတၢ်စိာ်ဒုးနဲၣ်အီၤလၢယွၤအတၢ်အဲၣ် ဒီးသူၣ်လီၤန့ၢ်အီၤတၢ်နာ်ယွၤအချံလၢအသးပူၤအဃိန့ၣ်လီၤ. လၢတၢ်န့ၣ်အဃိဒီး လၢပဟံၣ်ပူၤဃီပူၤစ့ၢ်ကီးန့ၣ် အလီၢ်အိၣ်လၢပကဘၣ်စိာ် ဒီးပကဘၣ်မၤ mission အတၢ်မၤစ့ၢ်ကီးလီၤ. လၢခံတမံၤန့ၣ် အလီၢ်အိၣ်ဝဲဒၣ်လၢ ပကဘၣ်စိာ် ဒီးဆှၢဒီးမၤဆူတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အအိၣ်လီၤ. မၤတၢ်အဆၢဒိၣ် 16 အဆၢဖိ 14 တုၤလၢ 15 န့ၣ် ပာ်ဖျါဝဲဒၣ် ပှၤလၢအဆါတၢ်လုၢ်တကုာ် ဝ့ၢ်သူၤအတံရၤဖိပိာ်မုၣ်နီၢ်လူၤဒံ အဝဲဒၣ်ကစၢ်ယွၤအိးထီၣ်အသး အဝဲဒၣ်ဒီးအဟံၣ်ဖိဃီဖိ တၢ်အိၣ်သ့ၣ်တဖၣ်ဒိးစူၣ်ဒိးဘျၢအသးလၢထံ, အဝဲကဲထီၣ်ပှၤအုၣ်သးလၢခရံာ်အဂီၢ် ဖဲအဝဲဒၣ်အိၣ်တၢ်အလီၢ်, ဒီးကဲထီၣ်ဝဲဒၣ်တၢ်အုၣ်က့ၤခီၣ်က့ၤအကျဲစၢၤလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, ဒီးပှၤလၢအတစူၢ်တနာ်တၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လံာ်ရိမ့ၤအဆၢဒိၣ် 16 အဆၢဖိ 1 တုၤလၢ 2 န့ၣ် ပာ်ဖျါဝဲဒၣ် တၢ်အိၣ်ဖှိၣ်လၢက့ၢ်ဃရ့းအခ့အပှၤသးပှၢ်မုၣ်နီၢ်ဖံဘ့ အဝဲဒၣ်မ့ၢ်ပှၤတဂၤလၢဟ့ၣ်လီၤအသးလၢတၢ်အိၣ်ဖှိၣ်အဂီၢ်လီၤ. အဝဲဒၣ်မၤစၢၤပှၤအါဂၤ, ဒီးမၤစၢၤစ့ၢ်ကီးစီၤပီလူးလီၤ. ပထံၣ်ဘၣ်စ့ၢ်ကီးလၢမုၢ်မဆါတနံၤအံၤတၢ်အိၣ်ဖှိၣ်တဖၣ်အပူၤန့ၣ် ပမိၢ်ပဖံတဖၣ်မၤအဂ့ၤကတၢၢ်လီၤ. အဝဲသ့ၣ်တဖၣ်ဂၢ်လီၤတၢ်ထုကဖၣ်လၢဖိလံၤသ့ၣ်တဖၣ်အဂီၢ်, ဒီးမ့ၢ်တၢ်ဂံၢ်တၢ်ဘါလၢဟံၣ်ပူၤဃီပူၤ, ဒီးမ့ၢ်တၢ်ဂံၢ်တၢ်ဘါလၢတၢ်အိၣ်ဖှိၣ်အပူၤလီၤ. ဘၣ်ဆၣ်ဒီးပထံၣ်ဘၣ်လၢပိာ်မုၣ်ပိာ်မၢၤသ့ၣ်တဖၣ်အိၣ်ဒံးဝဲဒၣ်အါမး, လၢအိၣ်ဒံးဒၣ်လၢတၢ်မံခ့မံသပ့ၤအပူၤ, ဒီးအလီၢ်အိၣ်လၢ ပကဘၣ်ဖုးသံနီၣ်ထီၣ် ဒီးဂုာ်ကျဲးစၢးဒီးဟ့ၣ်ခီဟ့ၣ်နီၤတၢ် မၤအဂ့ၤကတၢၢ်လၢပတၢ်အိၣ်ဖှိၣ်အတၢ်ဒိၣ်ထီၣ်ဆူမဲာ်ညါအံၤန့ၣ်လီၤ. လၢခံတမံၤန့ၣ် အလီၢ်အိၣ်ဝဲဒၣ်လၢပကဘၣ်ဟံးဃာ်ဒီးစိာ်ဘျၢထံခရံာ်ဖိအတၢ်မၤ လၢအမ့ၢ် mission အတၢ်မၤအံၤဆူ ပှၤလိၣ်ဘၣ်တၢ်မၤစၢၤ ဒီးပှၤနီၢ်ဆံးနီၢ်စၢ်သ့ၣ်တဖၣ်အအိၣ်လီၤ. Miss Susan Haswell အဝဲဒၣ်မ့ၢ်အမဲရကၤမုၣ်တဂၤ လၢအိၣ်ဖျဲၣ်ထီၣ်လၢကီၢ်ပယီၤအပူၤ, ဒီးအဝဲမၤတၢ် 59 နံၣ်လၢပှၤလိၤတဂ့ၤတဖၣ်အသိးကျါ တုၤအသံဝဲဒၣ်တစုဖဲကီၢ်ပယီၤအပူၤန့ၣ်လီၤ. အဝဲဒၣ်အမိၢ်အပၢ်မ့ၢ်ဝဲဒၣ် Reverend James M Haswell ဒီး Jane Haswell လၢအဟဲမၤတၢ်သးခုကစီၣ်လၢပှၤတလၢၤဖိသ့ၣ်တဖၣ်အသိးအကျါန့ၣ်လီၤ. ဖဲအဝဲအိၣ်လၢဝ့ၢ်မီၣ်လမၠဲၣ်အပူၤ ဒီးဘၣ်တဟါန့ၣ် အဝဲသ့ၣ်လဲၤဟးကသုၣ်လၢဝ့ၢ်အချၢ ဒီးဖဲအတုၤလၢတၢ်သွၣ်ခိၣ်န့ၣ် အဝဲဒၣ်နၢ်ဟူဝဲဒၣ်ပှၤကတိၤတၢ်, ဒီးဖဲန့ၣ်အဝဲဒၣ်ထံၣ်ဘၣ်ဝဲဒၣ်ပှၤလိၤတဂ့ၤသ့ၣ်တဖၣ်လၢအိၣ်ဒီးတၢ်ဘၣ်အၢဘၣ်သီ အိၣ်ဒီးတၢ်ဘၣ်တၢ်ယာ်မုၢ်ယာ်ဖျ့န့ၣ်လီၤ. အဝဲအသးဘၣ်ဒိဒိၣ်မးလီၤ. ဒီးအဝဲဒၣ်ပာ်လီၤအသးလၢကဟ့ၣ်ဒုးအီၣ်ပှၤသ့ၣ်တဖၣ်န့ၣ်လၢ ဟါတၢ်အီၣ် ဒီးအဝဲဒၣ်သုးကျဲၤမၤဝဲလီၤ. သနာ်က့ဒီးအဝဲဒၣ်ထံၣ်ဝဲဒၣ်လၢအတၢ်မၤစၢၤအံၤန့ၣ် တတူၢ်လိာ်ထီၣ်ဘးဘၣ်. လၢတၢ်န့ၣ်အဃိဒီး အဝဲဒၣ်ထံၣ်လိာ်အသးဒီး Doctor Michael ဒီးပှၤဒီပုၢ်ဝဲၢ်မုၣ်သၢဂၤလၢ Ireland အတၢ်မၤစၢၤအဃိန့ၣ် အဝဲသ့ၣ်ဘှီထီၣ်ဘၣ်တၢ်ဆါဟံၣ်တဖျၢၣ်လၢပှၤလိၤတဂ့ၤအဂီၢ် လၢဝ့ၢ်မီၣ်လမၠဲၣ် တၢ်ဝါ ဖဲ 1898 နံၣ်န့ၣ်လီၤ. အဝဲသူၣ်ထီၣ်စ့ၢ်ကီးတၢ်သိၣ်လိကၠိတဖျၢၣ်, သူၣ်ထီၣ်ဒံးတၢ်ဆါဟံၣ်လၢပှၤလိၤတဂ့ၤအဂီၢ်ဖဲကၠဲးခမံၤန့ၣ်လီၤ. ဖဲမီၣ်လမၠဲၣ်တၢ်ဝါန့ၣ် တၢ်ဆါဟံၣ်ဖးဒိၣ်တဖျၢၣ်အံၤ ယံာ်တ့ၢ်လံအနံၣ် 100 ဘျဲၣ်လံန့ၣ်လီၤ. ပိာ်မုၣ်တဂၤအံၤ အတၢ်မၤဂ့ၤဘၣ်ပှၤအဆံးတဖၣ် မ့ၢ်တၢ်အဲၣ်တၢ်ကွံအဃံလၤပနီၣ်တခါ လၢပှၤသးပ့ၤနီၣ်အီၤတသ့ဘၣ်. ဒီးမ့ၢ် mission အတၢ်မၤတမံၤအံၤန့ၣ် ဘၣ်တၢ်ဟံးထီၣ်ဖီၣ်ထီၣ်အီၤတဆီဘၣ်တဆီ တုၤလၢမုၢ်မဆါတနံၤညါအံၤန့ၣ်လီၤ. ယ့ၣ်ၡူးစံးဝဲဒၣ်, မ့ၢ်သုမၤဘၣ်ပှၤအဆံးကတၢၢ်လၢယဒီပုၢ်ဝဲၢ်အကျါဒီး မ့ၢ်သုမၤဘၣ်ယၤလီၤ. တၢ်ကတိၤလၢခံန့ၣ် တၢ်တိာ်ထူစံးဝဲဒၣ်, ဘျၢထံခရံာ်ဖိအတၢ်မၤ ပိာ်မုၣ်ဟံးဃာ်စိာ်ဆူညါ. ပမိၢ်ပၢ် ဖံဖုလၢလဲၤပူၤကွံာ်တ့ၢ်ဟီၣ်ခိၣ်တဖၣ် မၤတ့ၢ်လံအဂ့ၤကတၢၢ်, စိာ်တ့ၢ်တၢ်ဖံးတၢ်မၤလၢစိၤတစိၤဘၣ်တစိၤလီၤ. တုၤလီၤပစိၤခဲအံၤစ့ၢ်ကီးန့ၣ် ပကမၤ ဟံးဃာ်စိာ်ဆှၢဘျၢထံခရံာ်ဖိအတၢ်မၤလၢအအိၣ်လၢပစုပူၤအဂ့ၤကတၢၢ် ဆူပဖိစိၤလံၤစိၤတစိၤဘၣ်တစိၤတက့ၢ်. ဒ်ပမိၢ်ပပၢ်ပဖံပဖုသ့ၣ်တဖၣ်အံၤန့ၣ် သူၣ်လီၤန့ၢ်ပှၤတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤအသိး, ပကဟံးဃာ်ဒီးစိာ်အီၤဆူမဲာ်ညါန့ၣ်တက့ၢ်. ယိၤဟၣ်အဆၢဒိၣ် 2 အဆၢဖိ 3 တုၤလၢ 5 န့ၣ် ပာ်ဖျါဝဲဒၣ် မူၣ်လၢကၤနါ စပံးထံလၢာ်အကတီၢ်န့ၣ် ယ့ၣ်ၡူးအမိၢ် စံးဘၣ်ယ့ၣ်ၡူးလၢစပံးထံလၢာ်အဂ့ၢ်လီၤ. ယ့ၣ်ၡူးစံးဘၣ်အမိၢ်, ယနၣ်ရံၣ်တဘၣ်ဒံးဘၣ်. ဒီးမၢတၢ်ခ့တၢ်ပှၤသ့ၣ်တဖၣ် မၤပှဲၤဝဲဒၣ်တပၢၤန့ၣ်လီၤ. ယ့ၣ်ၡူးအမိၢ်စံးဘၣ်အပျဲၢ်အဘီၣ်, ဖဲဒၣ်အစံးဘၣ်သုဒီးမၤတက့ၢ်. မိၢ်အံၤန့ၣ် အးလီၤအတၢ်နာ်ဂၢၢ်ဂၢၢ်ကျၢၤကျၢၤဆူအဖိခွါယ့ၣ်ၡူးအအိၣ်န့ၣ်လီၤ. ဒ်န့ၣ်အသိး ပဝဲပိာ်မုၣ်ပိာ်မၢၤတဖၣ် ပကသ့ၣ်ညါလီၤပသး လၢပအိၣ်ဒီးမူဒါ လၢပကဘၣ်ဟံးဃာ်ဒီးစိာ်ဘျၢထံခရံာ်ဖိအတၢ်မၤ, ပကသ့ၣ်ညါလီၤတံၢ် ဘျၢထံခရံာ်ဖိအတၢ်စူၢ်တၢ်နာ်ဒီးအမူအဒါ, ပကစိာ်ဆှၢ mission အတၢ်မၤအံၤဆူပဟံၣ်ဖိဃီဖိ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဖၣ်, ဒီးဆူပှၤလိၣ်ဘၣ်တၢ်မၤစၢၤ, ပှၤနီၢ်ဆံးနီၢ်စၢ်တဖၣ်အအိၣ်တက့ၢ်. ပကမၤသကိးအဂ့ၤကတၢၢ်လၢပလီၢ်ပကျဲ ပသနၢၣ်ဒၣ်ဝဲ, ဒီးပကပာ်လီၤပတၢ်နာ်လၢပကစၢ်ယ့ၣ်ၡူးအအိၣ်, ဒီးပကမၤဒ်အစံးဘၣ်ပှၤအသိးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤပှၤခဲလၢာ်တက့ၢ်. တၢ်ဘျုးလီၤကစၢ်သးဘိယွၤဧၢ, နဆှၢပှၤ 2024 ပတုၤဃီၤဘၣ်ပှဲၤ ဆူပိာ်မုၣ်ဂဲၤကျိၤအမုၢ်နံၤ, ဒီးပအိၣ်စ့ၢ်ကီးဒီးပတၢ်ရဲၣ်လီၤကျဲၤလီၤသ့ၣ်တဖၣ်, ဒီးဆၢကတီၢ်ခဲအံၤ ပအိၣ်ဒီးတၢ်သကွံာ်ကညးလၢပကဆှၢထီၣ်ဆူနခီၣ်ထံးမဲာ်ညါလီၤ. ပျၢ်ကွံာ်ပတၢ်လီၤတူာ်လီၤကာ် ပတၢ်ဂံၢ်စၢ်ဘါစၢ်, တၢ်လၢတပှဲၤလၢအတြီနတၢ်ဆိၣ်ဂ့ၤအကျဲ, သးကညီၤဒီးဒိကနၣ်ပှၤ ဒ်တၢ်ဘၣ်နသးန့ၣ်တက့ၢ်. ပစံးဘျုးနၤ လၢပဝဲပိာ်မုၣ်ဂဲၤကျိၤ စးထီၣ်လၢ ခဝ့ၡၢၣ်ပိာ်မုၣ်ကရၢမိၢ်ပှၢ် တုၤလၢဆၢကတီၢ်ခဲအံၤ အနံၣ် 100 ဘျဲၣ် နဆှၢပှၤ ခိၣ်နၢ်တစိၤဘၣ်တစိၤလဲၤတ့ၢ်လံ, ဒီးဆၢကတီၢ်ခဲအံၤ ပှၤနဲၣ်တၢ်ဒ်န့ၣ် ပသရၣ်မုၣ်စုဖီ ဒီးပှၤမၤသကိးတၢ်သ့ၣ်တဖၣ် ဒီးပှၤနဲၣ်တၢ်စၢၤ ဒီးတၢ်ရဲၣ်လီၤကျဲၤလီၤမူဒါခိၣ်သ့ၣ်တဖၣ် အိၣ်ဒီးပှၤမၤသကိးတၢ်အါဒံအါဂၤ ကစၢ်ကဆိၣ်ဂ့ၤအဝဲသ့ၣ် လၢတၢ်ဖံးတၢ်မၤအပူၤ တဂၤလၢအလီၢ်တဂၤလၢအသနၢၣ် ကစၢ်ကဆှၢဒံးအဝဲသ့ၣ်ဆူညါစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါလၢပိာ်မုၣ်ဂဲၤကျိၤအိၣ်ဒီးတၢ်ဖံးတၢ်မၤအါမံၤလီၤ. ဒီးလၢအကျါအိၣ်စ့ၢ်ကီးဒီး သဲလိာ်တၢ်ခိကယာ်ပိာ်မုၣ်ပိာ်မၢၤဖိသ့ၣ်တဖၣ် လၢဟးဖံးဟးမၤတၢ်ဘၣ်ကီဘၣ်ခဲ ဘၣ်တၢ်အံးထွဲကွၢ်ထွဲက့ၤအီၤ, ကစၢ်ကဆိၣ်ဂ့ၤပှၤဘၣ်မူဘၣ်ဒါ လၢသဲလိာ်တၢ်ဖံးတၢ်မၤအလီၢ်, ဒီးပှၤမၤသကိးတၢ်ကိးဂၤဒဲး ဒီးပိာ်မုၣ်ဖိသ့ၣ်တဖၣ်လၢဟဲအိၣ်ကဒုဘၣ်ဝဲ, ဒီးအဝဲသ့ၣ်ကဒိးန့ၢ်ဘၣ် သးအတၢ်ဘံၣ်တၢ်ဘၢ ဒီးတၢ်လုၢ်အီၣ်သးသမူ လၢအတၢ်အိၣ်မူဆူညါအပူၤစ့ၢ်ကီးန့ၣ်တက့ၢ်. ဒီးအိၣ်စ့ၢ်ကီးဒီး ဖံဖံတၢ်ကဟုကယာ်အလီၢ်, ကစၢ်ကဆိၣ်ဂ့ၤဘၣ်ဖံဖံသ့ၣ်တဖၣ် လၢအိၣ်လၢ ဖံဖံတၢ်ကဟုကယာ်အလီၢ်, ဒီးပှၤလၢဘၣ်ဟံးန့ၢ်မူဒါ ဒီးအံးထွဲကွၢ်ထွဲအဝဲသ့ၣ် သုးကျဲၤတၢ်လၢအဝဲသ့ၣ်တဖၣ်အဂီၢ်, ကစၢ်ကဆိၣ်ဂ့ၤ ဒီးကမၤဘၣ်ဝဲအဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးတၢ်ဖံးတၢ်မၤလၢပိာ်မုၣ်ဂဲၤကျိၤမၤဝဲသ့ၣ်တဖၣ် အိၣ်ဝဲဒၣ်အါမံၤအါမံၤ, ဒီးပသ့ၣ်ညါလၢကစၢ်ဆှၢ ဒီးလဲၤတ့ၢ်လံ ဒီးတဆီဘၣ်တဆီလီၤ. အဃိဒီးကစၢ်ကဆှၢဒံး ပှၤလၢအမၤသကိးတၢ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပဃ့စ့ၢ်ကီးတၢ်လၢကီၢ်အဘ့ၣ် 20 ပိာ်မုၣ်ဂဲၤကျိၤမ့ၢ်ဂ့ၤ, ပိာ်မုၣ်ကရၢသ့ၣ်တဖၣ်မ့ၢ်ဂ့ၤ, လၢအမၤသကိးတၢ်ဒ်ပှၤနဲၣ်တၢ် ဒီးဒ်နဲၣ်ရွဲၣ်သ့ၣ်တဖၣ်, ကစၢ်ကဆိၣ်ဂ့ၤအဝဲသ့ၣ်ကိးဂၤဒဲး ဒီးတၢ်ဖံးတၢ်မၤလၢအဝဲသ့ၣ်မၤဝဲသ့ၣ်တဖၣ်, ပထံၣ်ဘၣ်လၢကဲဘျုးကဲဖှိၣ်စ့ၢ်ကီး လၢပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်, ဒီးကဲထီၣ်စ့ၢ်ကီးတၢ်ဆိၣ်ဂ့ၤအဃိဒီးကစၢ်ဧၢ, တၢ်ဘျုးဒိၣ်မးလီၤ. ဒီးပစံးဘျုးနၤလၢခိၣ်နၢ်တစိၤဘၣ်တစိၤ ကစၢ်ဆှၢတ့ၢ်လံ လၢပကီၢ်အဘ့ၣ် 20 အသိးန့ၣ်ဒီး ကစၢ်ကဆိၣ်ဂ့ၤဘၣ် ဆၢကတီၢ်ခဲအံၤ ခိၣ်နၢ်သ့ၣ်တဖၣ်လၢအဖီၣ်ထီၣ်တၢ်ဖံးတၢ်မၤ, အဝဲသ့ၣ်ကမၤသကိးဘၣ်ဝဲအဂ့ၤကတၢၢ်, ဒီးကမၤဘၣ်ဝဲပှဲၤဒီးကစၢ်အတၢ်ဆိၣ်ဂ့ၤ ဒီးတၢ်ဘျုးတၢ်ဖှိၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီး မိၢ်သးပှၢ်သ့ၣ်တဖၣ်, ဒီးမိၢ်လၢအိၣ်ဒီးအဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, မိၢ်လၢအကဲထီၣ်မုၣ်ကမဲသ့ၣ်တဖၣ်, ကစၢ်ကဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးအဝဲသ့ၣ်မ့ၢ်စ့ၢ်ကီးတၢ်ဂံၢ်တၢ်ဘါ လၢပပိာ်မုၣ်ဂဲၤကျိၤအတၢ်ဖံးတၢ်မၤအဂီၢ်, ဒီးအဝဲသ့ၣ်မ့ၢ်စ့ၢ်ကီး ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကစၢ်ကဆိၣ်ဂ့ၤ, ဒီးဒ်န့ၣ်အသိးမိၢ်သးစၢ်သ့ၣ်တဖၣ်မ့ၢ်ဂ့ၤ, ပိာ်မုၣ်ပိာ်မၢၤဖိသ့ၣ်တဖၣ်မ့ၢ်ဂ့ၤ, အဝဲအံၤမ့ၢ်တၢ်ဆိၣ်ဂ့ၤ ဒီးမ့ၢ်တၢ်ဂံၢ်တၢ်ဘါ လၢတၢ်အိၣ်ဖှိၣ် ဒီးလၢကဝီၤ ဒီးလၢကီၢ်အဂီၢ် ဒီးလၢခဝ့ၡၢၣ်အဂီၢ်, အဃိဒီးကစၢ်ဧၢ, ပဃ့တၢ်လၢနကဆိၣ်ဂ့ၤဘၣ်ပိာ်မုၣ်ပိာ်မၢၤသ့ၣ်တဖၣ် ကမၤသကိးမၤတၢ်အဂ့ၤကတၢၢ်, ဒီးအဝဲသ့ၣ်ကကဲထီၣ်စ့ၢ်ကီး တၢ်သးခု, ကကဲထီၣ်စ့ၢ်ကီးတၢ်ဆိၣ်ဂ့ၤ လၢအတၢ်အိၣ်ဖှိၣ်အဒူသဝီ အဟံၣ်ဖိဃီဖိ အကီၢ်အကဝီၤသ့ၣ်တဖၣ်အဂီၢ်ကသ့ သးကညီၤဒီးမၤစၢၤန့ၣ်တက့ၢ်. ပစံးဘျုးနၤလီၤ. ဆၢကတီၢ်ခဲအံၤ ခီဖျိလၢတၢ်အိၣ်သး ဒီးပှၤလၢဘၣ်တူၢ်တၢ် မ့ၢ်စ့ၢ်ကီးပိာ်မုၣ်ပိာ်မၢၤသ့ၣ်တဖၣ်, မ့ၢ်စ့ၢ်ကီးဖိဒံဖိသၣ်သ့ၣ်တဖၣ်, သူၣ်က့သးပှၢ်သ့ၣ်တဖၣ်, ကစၢ်ကဆိၣ်ဂ့ၤဘၣ်ပထံပကီၢ်တဘ့ၣ်အံၤ, တၢ်ဒုးတၢ်ယၤ တၢ်တမုာ်တလၤ တၢ်သဘံၣ်ဘုၣ်သ့ၣ်တဖၣ် ကဘၣ်လီၢ်ဘၣ်စးက့ၤ, ဒီးတၢ်ခဲလၢာ်ကအိၣ်က့ၤလၢအလီၢ်အကျဲဒၣ်ဝဲကသ့, သးကညီၤဒီးဆိၣ်ဂ့ၤမၤစၢၤန့ၣ်တက့ၢ်. ကစၢ်သးဘိယွၤဧၢ, တၢ်လၢအလိၣ်ဒီးပဝဲပိာ်မုၣ်ဝဲၤကျိၤအတၢ်ဖံးတၢ်မၤ, ပှၤဘၣ်မူဘၣ်ဒါ, ပှၤမၤသကိးတၢ်သ့ၣ်တဖၣ်, ဒီးဝဲၤကျိၤအကမံးတံာ်ကိးဂၤဒဲး ကစၢ်ကဆိၣ်ဂ့ၤကမၤဘၣ်ဒံးဆူညါ, ဃုာ်ဒီးကီၢ်အဘ့ၣ် 20 ပိာ်မုၣ်ဝဲၤကျိၤ ဒီးပိာ်မုၣ်ကရၢအတၢ်ဖံးတၢ်မၤသ့ၣ်တဖၣ် ကစၢ်ကသးကညီၤဆိၣ်ဂ့ၤဒီးမၤစၢၤဒ်တၢ်လိၣ်ဒီးကစၢ်ထံၣ် ဒီးအကြၢးဝဲအသိးစ့ၢ်ကီးန့ၣ်တက့ၢ်. ခဲလၢာ်ပဃ့ဒီးပစံးဘျုးနၤ, ပသကွံာ်ကညးထီၣ်နၤ ဒီးပအးလီၤပိာ်မုၣ်ဝဲၤကျိၤအတၢ်ဖံးတၢ်မၤခဲလၢာ်ခဲဆ့ ဃုာ်ဒီးပှၤမၤတၢ်သ့ၣ်တဖၣ် ထဲလၢနဖိခွါယ့ၣ်ၡူးခရံာ်မံၤအဃိလီၤ. တၢ်အဲၣ်ကစၢ်သးဘိယွၤလၢမူခိၣ်ဧၢ, အၤမ့ၣ်.